2023 နံၣ် လါဒံၣ်စ့ဘၢၣ် 26 သီနံၤ ဂီၤ 4 နၣ်ရံၣ် 30 မံးနံးအဆၢကတီၢ် KNLA, ABSDF, PDF သုးပာ်ဖှိၣ်တဖၣ်လဲၤနုာ်လီၤဒုးဝဲ ဝ့ၢ်မုၢ်ဃါပျီ နၢ်သၣ်ကွ့ဒီး တီအူကဘီယူၤသန့တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. KNLA တီခိၣ်ရိၣ်မဲဝဲတၢ်ဒုးအံၤဝံၤ ABSDF အပှၤသုးဖိတဖၣ်ဒီး သိၣ်မှံၤသုးတဖၣ်လဲၤပာ်ဖှိၣ်ဒုးဝဲအဂ့ၢ်စံးဝဲန့ၣ်လီၤ. တၢ်ပဆၢသိၣ်မှံၤသုးပာ်ဖှိၣ်တဖၣ်အံၤ ပညိၣ်ဒုးဝဲဝ့ၢ်မုၢ်ဃါပျီ နၢ်သၣ်ကွ့ဝံၤ တီအူကဘီယူၤသန့ဒီး သုးကီၣ်ကးသုးကလၢၤအိၣ်ဆီလီၤသးတၢ်လီၢ် လဲၤပာ်သဝီသုးကလၢၤစ့ၢ်ကီး တၢ်လဲၤထီၣ်ဒုးအီၤတဘျီဃီအဂ့ၢ် တၢ်သ့ၣ်ညါဘၣ်လၢ ABSDF အတၢ်ဘိးဘၣ်ပာ်ဖျါအဖီခိၣ်န့ၣ်လီၤ. တၢ်လဲၤထီၣ်ဒုးသုးကီၣ်ကးတၢ်လီၢ်တဖၣ်အကျါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီ ထီၣ်ဒုးမၤန့ၢ်ဃာ်ဝဲ အူနဲပ့ၣ်ဒီး နယွဲပ့ၣ်တၢ်လီၢ်ခံတီၤဝံၤ မ့မ့ၢ်ဝ့ၢ်မုၢ်ဃါပျီ နၢ်သၣ်ကွ့တခီ တၢ်ထီၣ်ဒုးအီၤအဖၢမုၢ်ဒံးလီၤအဂ့ၢ် လၢၢ်ဒိၣ်ကီၢ်ဆၣ်ပှၤတဲတၢ်ပၢပဒိၣ်စီၤဝါမုၢ် စံးဘၣ် R2K တၢ်ကစီၣ်သန့ဒ်အံၤန့ၣ်လီၤ. မ့ၢ်ဘၣ်ထွဲဒီးတၢ်ထီၣ်ရှဲက့ၤဒုၣ်ဒါအိၣ်တၢ်လီၢ်သ့ၣ်တဖၣ်ဒီး ကွၢ်က့ၤန့ၣ် ခဲပသုးမုၢ်ဒိၣ်တခီဒီး ထီၣ်မၤန့ၢ်ဝဲဒၣ် အူနဲပ့ၣ်ဒီးနယွဲပ့ၣ်ခံတီၤ, မ့မ့ၢ်နၢ်သၣ်ကွ့အီၤဒီး တၢ်ထီၣ်ရှဲအီၤဖၢလီၤမ့ၢ်နီၤ. နၢ်သၣ်ကွ့အီၤဒီး ဘၣ်ထွဲဒီးတၢ်လီၤတံၢ်လီၤဆဲးခဲလၢာ်ဒီး ပတဲတသ့ဒံးဘၣ်မ့ၢ်နီၤ. ခံကပၤတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်တခီ တၢ်မၤလီၤတံၢ်အီၤတန့ၢ်ဒံးဘၣ်. တၢ်ထီၣ်မၤပျီသုးကီၣ်ကးသုးကလၢၤတၢ်လီၢ်တဖၣ်အဖီခိၣ် တၢ်မၤန့ၢ်စ့ၢ်ကီး သုးကီၣ်ကးအပှၤသုးဖိတၢ်ဖိတၢ်လံၤတနီၤအဂ့ၢ် အဝဲစံးဝဲန့ၣ်လီၤ. ကမျၢၢ်ထံဖိကီၢ်ဖိတဖၣ်လၢအိၣ်ဖဲမုၢ်ဃါပျီ, ဒီမိၣ်, ဝါပ့ၣ်စူၣ်, တီကၠီၣ်ပီၣ်, ဖိတၣ်, ချောင်းဝ, ယွၤသးယၤသဝီတဖၣ်တခီ ဘၣ်ဃ့ၢ်ပူၤဖျဲးအသးလၢတၢ်လီၢ်လၢအပူၤဖျဲးအဂ့ၢ်စံးဝဲန့ၣ်လီၤ. ခီဖျိသုးကီၣ်ကးတကပၤဟဲခးလီၤတၢ်လၢကလံၤကျါအိၣ်အသိး ခးလီၤစ့ၢ်ကီးတၢ်လၢကျိဖးဒိၣ်အဃိ ဝ့ၢ်မုၢ်ဃါပျီဖိသၣ်တဂၤဒီး နၢ်စၣ်ကၠံသဝီသးစၢ်တဂၤဘၣ်ဒိဝဲအဂ့ၢ် ဒီးမ့မ့ၢ်တၢ်သူၣ်ထီၣ်တဖၣ်တခီ ဟးဂူာ်ဟးဂီၤဝဲအါအါဂီၢ်ဘၣ်ဆၣ် တၢ်မၤလီၤတံၢ်အီၤတန့ၢ်ဒံးဘၣ်အဂ့ၢ်စံးဝဲန့ၣ်လီၤ.